ဟါလၢအဂ့ၤ ဟါလၢအဂ့ၤ ဂုာ်မီၢ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တၢ်ကစီၣ်လၢကဟဲတဲဂုာ်ဒီပုၢ်ဝဲၢ်တခါအံၤ မ့ၢ်ဒၣ်တၢ်ကစီၣ်ဒီးတၢ်ပဲာ်ထံနီၤဖးနီၤ လၢ ထံဆၢကီၢ်ဆၢတၢ်ကစီၣ်နီၤ. အဝဲဒၣ်အခိၣ်တီန့ၣ် တကွဲးကဲဘၣ် နာ်က့ ယအဲၣ်ဒိးပာ်လီၤတၢ်ပဲာ်ထံနီၤဖးအခိၣ်တီန့ၣ် တရူးဒီးအမဲရကၤအတၢ်ဒုးလၢယိၤကီၢ်ပူၤ, တရူးဒီးအမဲရကၤအတၢ်ဒုးလၢယိၤကီၢ်အပူၤ, သနာ်က့တမ့ၢ်ထဲယိၤကီၢ်ဘၣ်, ဘၣ်ထံးဘၣ်ဒိဝဲဒၣ် ပကတဲမးလၢ เชียงราย เชียงใหม่ သ့ၣ်တဖၣ်နီၤ. တၢ်လၢ ပဘၣ်သ့ၣ်ညါန့ၣ် တၢ်ဂ့ၢ်အဆိကတၢၢ်နီၤ ယတဖးတၢ်ကစီၣ်ဒံးဘၣ်. အဝဲဒၣ် University ဖၠၣ်စိမိၤ ပတဲမးဖၠၣ်စိမိၤလၢစီၤပၤအမိၢ်, တမ့ၢ်စီၤပၤခါအံၤဂၤဘၣ်, ကဲထီၣ်ဝဲလၢစီၤပၤခါအံၤဂၤဖံ, စီၤပၤခွံဂၤတဂၤအမိၢ်လၢပကိး ကၠိ ဖၠၣ်စိမိၤအမံၤဝဲဒၣ်လၢမဲၢ်ဖါလိၤဧါ, အဝဲန့ၣ်တခါ, ဒီး ဖၠၣ်စိမိၤလၢက့ၢ်မဲ ဝ့ၢ်က့ၢ်မဲဖၠၣ်စိမိၤခံခါ, ဒီးတၢ်လၢပနၢ်ပၢၢ်ပသ့ၣ်ညါန့ၣ် အဝဲဒိးန့ၢ်ဝဲတၢ်ဆီၣ်ထွဲဒီးတၢ်မၤစၢၤတၢ် ကၠီၣ်တဲၣ်ကိးဝဲ ဝံကၠဲ နီၤ တၢ်ဃုသ့ၣ်ညါသ့ၣ်တဖၣ်, တၢ်ဆီၣ်ထွဲလၢကီၢ်အမဲရကၤ အဃိသတးန့ၣ် နကကွၢ်ကွၢ်တၢ်ဂ့ၢ်တၢ်ကျိၤတၢ်ကစီၣ်ကိးဘျီဒဲးလၢဟးထီၣ်, နီၤ ဒီးထံလၢတကဆှီဘၣ်လၢ เชียงราย တကပၤဒီး တရူးအတၢ် ဟဲမၤဝဲမၤသ့ၣ်တဖၣ်, အဝဲန့ၣ်ပကတဲမးလၢ တၢ်ဒုးခါအံၤ တၢ်ဒုးတခါအံၤန့ၣ် မ့ၢ်တၢ်ခုၣ်နၤဧၢ, နီၤ ကွဲးဝဲဒၣ်ကအံၤနၤ สี่ประเทศเซ็น MOU 10 เขตชายแดน ยกระดับความร่วมมือ พัฒนาประเด็นสิ่งแวดล้อมคุณภาพน้ำ ထံကီၢ်လွံၢ်ဘ့ၣ် ဆဲးလီၤ MOU တၢ်လၢ MOU တၢ်မၤတၢ်အၢၣ်လီၤအီလီၤလီၤ. တၢ်လီၢ်အတီၤ 10 ကၠီထီထီၣ်ဝဲဒၣ် တၢ်ကဟးသၣ်ကတီၤက့ၤဝဲဒၣ် န့ဆၢၣ်တၢ်ဘၣ်တ့ဒီးထံကျိလၢအကဆီ, နမၤသးလီၤန့ၣ် နကနၣ်သ့ယၤ အခီၣ်ထံးတရူးတကနၣ်ဃုဘၣ်. တုၤလၢတၢ်ကီထီၣ်ကီထီၣ်တရူးကဒွးဝဲ ဟ့ၣ်တအိၣ်ခ့လၢၤဘၣ်ဘျီဒီး အဝဲဘၣ်ဟဲတနံၤသးလၢယိၤယဲ, တၢ်ဘၣ်မတၤဒ်လဲၣ်. နကပြၢ ဒီးကီၢ်အမဲရကၤဒုး နၢၤဒုးနၢၤမး, တၢ်ဂံၢ်တၢ်ဘါဒုးအိၣ်မး, သနာ်က့ ကီၢ်ကၠီၣ်တဲၣ်ခီ ဒိးသန့ၤအသး, တၢ်မၤစၢၤလၢပှၤဆီၣ်ထွဲနၤထီဘိဒီး နကဘၣ်မၤတၢ်လၢပှၤအဂီၢ်က့ၤ, university ပှဲၤဖျၢၣ်လၢအမဲရကၤဆီၣ်ထွဲနၤသ့ၣ်တဖၣ် အဝဲန့ၣ် တၢ်လၢ နၤဒီးပှၤနၢ်ပၢၢ်အီၤသ့န့ၣ်လီၤ. 26 လၢမဟါတနံၤလံ လၢတၢ်လီၢ်တၢ်အိၣ်ဖှိၣ်လီၢ်လၢကိးဝဲဒၣ် ห้องประชุมหอฝิ่น ပံၤ အတၢ်အိၣ်ဖှိၣ်လီၢ် ပံၤ အတၢ်အိၣ်ဖှိၣ်အလီၢ် တကမၣ်ဘၣ်နီၤ. အခီပညီယုၢ်ဝဲအမံၤကန့ၣ်လီၤ. ပလဲၤကွၢ်လၢတၢ်လီၢ်တတီၤယလဲၤဘၣ်လံ လၢ เชียงราย နီၤ ဝၢ်ဃီၤလၢဟီၣ်ခိၣ်ပူၤ ဝၢ်ဃီၤလၢ စီၤပၤခွံဂၤတဂၤအမိၢ်အတၢ်လီၢ်တၢ်ကျဲဒီးအ university အလီၢ်ကျဲန့ၣ် ပှၤသူၣ်ဝဲဒၣ်ပံၤသ့ၣ်တဖၣ် ပှၤပျးလီၤဝဲဒၣ်ပှၤအီပံၤနီၤ အစိၤဖဲန့ၣ် စိၤဖဲန့ၣ် သူအီၣ်ဝဲဒၣ်တၢ်ပီးတၢ်လီမတၤဒုလဲၣ် ဒီးတၢ်ကဲဘျုးကဲဖှိၣ်မတၤဒုလဲၣ်, ဒီးတၢ်လီၢ်ဖဲန့ၣ်စ့ၢ်ကီးမ့ၢ်ဝဲဒၣ် တၢ်သူၣ်ဝဲဒၣ်ပံၤဒီးတၢ်ကွဲးဝဲဒၣ်ပံၤဒုးကဲထီၣ်လၢကသံၣ်နီၤ, တမ့ၢ်လၢပှၤအီဒ်သိးမုၢ်ဆ့ၣ်မုၢ်ဂီၤဘၣ်. အဃိသတးန့ၣ် အဝဲဒၣ်ကီၢ်ရ့ၣ်နီၤ အဝဲအခၢၣ်စးလၢ เชียงราย နီၤ ပကကိးမးလၢ นาย นรศักดิ์ နီၤ สุขสมบูรณ์ รองผู้ว่า အဝဲန့ၣ် ကီၢ်ရ့ၣ်ခိၣ်ခံဂၤတဂၤ ကဲဝဲဒၣ်ပှၤပၢၤလီၢ်ဆ့ၣ်နီၤ အိးထီၣ်ဝဲဒၣ် တၢ်အိၣ်ဖှိၣ်လၢကီၢ်လွံၢ်ဘ့ၣ် ကီၢ်ခိၣ်ကီၢ်နၢ်တဟဲဘၣ် ဘၣ်ဆၣ်သနာ်က့ ဆှၢဝဲဒၣ်လၢအပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤ. တၢ်အိၣ်ဖှိၣ်တဘျီညါအံၤ မ့ၢ်ဝဲ 11 ဘျီ လၢ เชียงใหม่ ဒီး เชียงราย မၤဘၣ်သကိးဝဲဒၣ် ပှၤလၢအဟဲသ့ၣ်တဖၣ်န့ၣ် မ့ၢ်ပှၤလၢအပတီၢ်ထီဒီးကူၣ်ဘၣ်ကူၣ်သ့, တဲဝဲဒၣ်ဟဲလၢ ယူနၣ် လၢတရူးအကီၢ် ဒီး เชียงตุง ထၣ်ခံလ့ လၢပယီၤကီၢ်တၢ်လၢ เชียงตุง ဒီး လဲၤလၢယိၤဒိၣ်တကပၤနီၤ, ဒီးကီၢ်ပယီၤ, ဒီးလါ လူၤဖၣ်ဘၣ် သ့ၣ်တဖၣ် အဝဲဒၣ်န့ၣ် ပှၤသ့ၣ်တဖၣ်အံၤမၤဝဲဒၣ်တၢ်အၢၣ်လီၤအီၣ်လီၤ ဆဲးလီၤမံၤ MOU လၢတၢ်ဂ့ၢ်မတၤဒုလဲၣ် ဘၣ်မတၤဒုလဲၣ်လၢ ယကပာ်ပတုာ်ဘၣ်စၢၤဖဲတကဲး တရူးခူၣ်မးလၢ မဲၣ်နါ လၢမဲၣ်နါမတၤဒုလဲၣ်န့ၣ်ဧါ ထံကျိလၢက့ၢ်မဲဒီး ဆ့ငါဖီခိၣ်န့ၣ် အဘၣ်ဒိဘၣ်ထံးတၢ် ပှၤအီၣ်ညၣ်တဘူၣ်လၢၤဘၣ်, ပှၤဒုးအီၣ်လုၢ်ကဆီထံတဘူၣ်လၢၤဘၣ်, မ့ၢ်အမ့ၢ်တုၤလဲၣ် တမ့ၢ်တုၤလဲၣ် တသ့ၣ်ညါဘၣ်. ဘၣ်ဆၣ်ယတၢ်ပဲာ်ထံနီၤဖး မ့ၢ်ဝဲဒၣ်ထံရူၢ်ကီၢ်သဲးလၢထံ ပှၤဒိၣ်စိဒိၣ်ကမီၤခံဘ့ၣ် ဆဲးထူလီၤဘၣ်. အခါအံၤ တၢ်ဟဲလီၤဆဲးတဲာ်က့ၤခါအံၤဒ်ဧါနီၤ, အတၢ်ဟဲဘၣ်ကီက့ၤခါအံၤလၢကဖီၣ်လီၤစု အခီပညီ University လၢတရူးအကီၢ် သနာ်က့ကဟဲမၤစၢၤဝဲဒၣ်ဝ့ၢ်က့ၢ်မဲဝ့ၢ်ဆ့ငါ လၢတၢ်ဃုသ့ၣ်ညါ တၢ်မၤဂ့ၤထီၣ်က့ၤထံကျိအစုၣ်အပျၢ်သ့ၣ်တဖၣ် သုတကဲထီၣ်သးတဂ့ၤ. ကဲထီၣ်မၤသးသ့န့ၣ်မ့ၢ်ကန့ၣ် အခီၣ်ထံးကတၢၢ်တသ့ကတၢၢ်တသ့ မ့ၢ်ပဲာ်ထံနီၤ ပှၤတဲလၢယတဲကြီတၢ် မ့ၢ်တပှၢ်တၢၢ်ဒီပုၢ်ဝဲၢ် တၢ်ပြၢလီၤသးလၢ ကၠီၣ်တဲၣ်ကိးဝဲ မဟါအမျၢ် နန့ၢ်လၢယတန့ၢ်ဘၣ်, နန့ၢ် rank အၢ လၢဟီၣ်ခိၣ်ဖီလာ် ယတန့ၢ်ဘၣ်, သ့ၣ်ညါဝဲဧါ. လဲၤလၢယိၤဒိၣ်ကီၢ်စဲၣ်ဧါ လၢမတၤဒ်လဲၣ် နာ်က့ထံကျိလၢဟဲက့ၤလီၤလၢကီၢ်ကၠီၣ်တဲၣ်ပူၤ မတၤဂၤတၢ်ရဲၣ်တၢ်ကျဲၤလီၤ, မတၤဂၤတၢ်ဆီၣ်ထွဲလီၤ, အမဲရကၤတၢ်ဆီၣ်ထွဲ ကလဲၤတယူတခီဒ့ဝဲဒီး တမ့ၢ်တၢ်လၢအညီဘၣ်. ဆဲးလီၤမံၤတၢ်တခါအံၤန့ၣ် အခီပညီ ကံစုတၢၤခီၣ်အိၣ်မုာ်အိၣ်ခုၣ်, နၤဒီးယၤတအ့ၣ်လိာ်သးလၢၤဘၣ်. နီၢ်န့ၢ်က့ၤတၢ်ဘျုးတၢ်ဖှိၣ်, ယမ့ၢ်န့ၢ်ဒီးနကဘၣ်န့ၢ်က့ၤ, နမ့ၢ်န့ၢ်ယကဘၣ်န့ၢ်က့ၤ, အိၣ်လၢတၢ်အဲၣ်တၢ်ကွံဖီခိၣ်, နတၢ်ဆီၣ်ထွဲဝဲဒၣ် ကၠၢ်စိမိၤလၢကီၢ်ကၠီၣ်တဲၣ်န့ၣ် ပှဲၤဖျၢၣ်လဲၣ်ဒီးနမၤဒ်လီၢ်လီၢ်န့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ယဲဒၣ်ယကဟဲဆီၣ်ထွဲက့ၤဒီးပကနီၤလိာ်သးလီၤ. တရူးဒီးအမဲရကၤလီၤ. နၢ်ပၢၢ်လီၤမ့ၢ်ဧါ ဂိၤမီၣ်တကိး. အဝဲဒၣ်အိၣ်ဖှိၣ်ရိဝဲဒၣ်ဘျီ တၢ်ဂ့ၢ်တၢ်ကျိၤလီၤဆဲးတဲာ်နီၤ, အဝဲဒၣ်ဖၠၣ်စိမိၤလၢ ဆူကၠိ ဟ့ၣ်လီၤဝဲ technology ဒီး တၢ်မၤကွၢ်လၢ အပှ့ၤအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်နီၤ, အဝဲဖီၣ်လီၤစုဘျီဒီး ပှၤကညီအဂၤပှဲၤန့ၣ် ကွဲးလီၤဝဲဒၣ် ကီၢ်ဘ့ၣ် လွံၢ်ဘ့ၣ် နီၤ ဒီးတၢ်လီၢ်တီၤ 10 တဲညီလၢညီညီလၢပဲာ်ထံနီၤဖးလၢဒီပုၢ်ဝဲၢ်နၢ်ပၢၢ်ညီညီန့ၣ် အမဲရကၤ ဒီးတရူး အိၣ်ဖှိၣ်သကိး ဒီးအၢၣ်လီၤအီလီၤနီၤလိာ်သးတၢ်ဘျုးတၢ်ဖှိၣ် လီၤတဲာ်ဆဲးလံ, ခီပညီတဘၣ်အ့ၣ်လိာ်သးလၢၤဘၣ်, လၢအဝဲဒၣ်တၢ်ခူၣ်လၢာ်ခူၣ်လ့သ့ၣ်တဖၣ် ကီၢ်အမဲရကၤ မၤဝဲဒၣ် ခဲလၢာ်ခဲဆ့န့ၣ် တမ့ၢ်လၢ မၤစၢၤကီၢ်ကၠီၣ်တဲၣ်မ့ၢ်ဘၣ်, ကဘၣ်ဒိးန့ၢ်ဝဲဒၣ် လၢၢ်သ့ၣ်တဖၣ်လၢဟီၣ်ခိၣ်လာ်, တရူးန့ၣ် လီၤကီဝဲတရူးကဟံးတဂၤ အမဲရကၤတအဲၣ်ဘၣ်ဒံးဧါ. တၢ်တခါအံၤန့ၣ် ပမ့ၢ်တဲပှၤဒီပုၢ်ဝဲၢ် မ့ၢ်တနၢ်ပၢၢ်ဘၣ်ကတဲလၢ ယတဲနၢ်ကၠိတၢ် ယတဲကြီတၢ်, ကၠီၣ်တဲၣ်သူတၢ်ကတိၤ มันมีผลประโยชน์ လၢတၢ်ခူသူၣ်တၢ်ကဒၢပူၤန့ၣ် အိၣ်ဒီးတၢ်ဘျုးတၢ်ဖှိၣ်သ့ၣ်တဖၣ် လၢအဝဲသ့ၣ်ဆၢတဲာ်လီၤသးတန့ၢ်ဘၣ်, တုၤလၢဆၢတဲာ်လီၤသးန့ၢ်ဘျီ ဟိပံၤဖီလီၤစု နထံၣ်ဧါ, ဂ့ၤမး လိၣ်အ့ၣ်လိာ်သးဘၣ် ဂ့ၤ တၢ်အနီၢ်ကီၢ် ဒ်သိးယတဲလၢအပူၤကွံာ်န့ၣ် ထံကျိစုၣ်ပျၢ် ကအိၣ်တမီၣ်သိးနအီလုၢ်တဘူၣ်ဘၣ်, နအီၣ်ညၣ်လၢထံကျိပူၤတဘူၣ်ဘၣ်, တမ့ၢ်ဘၣ်. တၢ်မၤပျံၤမၤဖုး တၢ်သူအီၣ်ဝဲဒၣ်တၢ်ဒုး လၢစံးဝဲယဲ တၢ်ဒုး တၢ်စိတၢ်ကမီၤတၢ်ဒုး တၢ်ကူၣ်ဘၣ်ကူၣ်သ့အတၢ်ဒုး ဒုးပျံၤဒုးဖုးဝဲဒၣ် ထံဖိကီၢ်ဖိပှၤသဝီဖိသ့ၣ်တဖၣ် ဒီးဃိၣ်လီၤကျိ နအီလုၢ်မ့ၢ်တဘူၣ်လၢၤဘၣ်ဘျီ ဃိၣ်လီၤကျိဒီတဘိ အိၣ်လၢမိၢ်စိၤပၢ်စိၤလံ. ပှၤဟဲတဲပျံၤတဲဖုးနၤ အီလုၢ်မ့ၢ်တဘူၣ်သူအီၣ်မ့ၢ်တဘူၣ်လီၤဘျီ မၤတဘၣ်လၢၤယ့ၤ. အဝဲန့ၣ်ကျိၣ်စ့တၢ်စိတၢ်ကမီၤသ့ၣ်တဖၣ်ခဲလၢာ်ခဲဆ့ လၢကဆီတလဲဝဲဒၣ်နတၢ်အိၣ်သး ကဆီတလဲဝဲဒၣ်နတၢ်ဆိကမိၣ် န future ကဆီတလဲဝဲဒၣ် နတၢ်ပာ်သူၣ်ပာ်သးဒီးတၢ်အိၣ်မူအိၣ်ဂဲၤ တနံၤဒီးတနံၤအဂီၢ် ဃိၣ်လီၤကျိဘျးလံန့ၣ် လၢ เชียงราย เชียงใหม่ ဘျးဆိလံ, ဝံၤတမတီၢ်လံ, ဒီးကဲထီၣ်သးတၢ်ဖီၣ်လီၤစုလံ, ဒီးလၢဃ ခိၣ်လီၤကျိန့ၣ် တဝံၤဒံးဘၣ်, ပကတဲမးနီၤ တစ့ဒံးဘၣ်. တရူးဒီးအမဲရကၤ အတၢ်ဂ့ၢ်န့ၣ် စ့တတီၤလံ, လၢခိၣ်လီၤကျိတစ့ဒံးဘၣ်. နၢ်ပၢၢ်လီၤ ဂီၤမီၢ်တကိးနီၤ, ပှဲၤဒီးတၢ်ယူးယီၣ်ပာ်ကဲ.